ကဲ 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 ဂီၤနံၤဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ဘၣ်သးတဲဝဲဒၣ်တၢ်ကစီၣ် တစဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် ပယီၤသွီၣ် DKBA တန့ၢ်ခဲလၢာ်လၢၤဘၣ်အဃိသတးဒီး ဟဲခးဝဲဒၣ် သုးခိၣ်ဒိၣ်ဖိမ့ၢ်နီၤ, သုးခိၣ်ဘိၣ်မူကၠံ အဝဲန့ၣ်န့ၣ် စ့ဝ့အဟံၣ်လၢ kamikaze အ drone န့ၣ်လီၤ. အဝဲတၢတၢတခါ ဒီးဆူညါတခါန့ၣ် ဘျံးတဝဲၢ်ကီၢ်ရ့ၣ်အပူၤန့ၣ် ပယီၤဟဲက့ၤစံၣ်ဖဲမဟါန့ၣ်ခံဂၤ တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် ပယီၤပံးဆဲးအသးလၢလၢပှဲၤပှဲၤ လၢကထီၣ်န့ၢ်က့ၤဝဲဒၣ် ရၢခၢၣ်ကီၢ်အဂီၢ်န့ၣ်လီၤန့ၣ် တၢ်ကစီၣ်အါထီၣ်ဝဲဒၣ်. ဒီးတၢ်ကစီၣ်အဂၤတခါန့ၣ်လၢ ရၢခၢၣ်ဒီး အဝဲပယီၤန့ၣ် ကတဲသကိးတၢ်န့ၣ် အဝဲ လၢအလၢ်အိၣ်ဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ပယီၤအသုးရ့ၣ် တၢ်န့ၣ်သုးက့မ့ၢ် တၢ်မၤကိးဝဲဒၣ်လၢ အနီၣ်ဂံၢ်န့ၣ် 390 န့ၣ် ပကတဲလၢအတၢ်ခူသူၣ်အိၣ်ဖျါထီၣ်ဝဲဒၣ် ဒီးအပှၤသ့ၣ်တဖၣ်န့ၣ် လီၤစှၤဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးလၢသုးက့ခံအပူၤ သုးက့ခံအပူၤလၢထါတဘ့ၣ် ထီတထူၣ်ကီၢ်ဆၣ်အပူၤန့ၣ် ပယီၤဃ့ဝဲဒၣ် ပှၤသုးဖိအသီ အဂၤ 60 န့ၣ်လီၤန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤတၢ်ပိာ်ထွဲအခံ သ့ၣ်တဖၣ်လၢပယီၤထံကီၢ်လၢဟီၣ်ခိၣ်ချၢအဘ့ၣ် 10 လၢအထီခးဒၣ်ပယီၤန့ၣ်မ့ၢ်ဒၣ်ထံကီၢ်မတၤလဲၣ်န့ၣ် ယအဲၣ်ဒိးတဲဖျါထီၣ်လၢတနံၤညါအံၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအီၤတဖၣ် ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ကပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ်လၢ KIC အပူၤဒီးပာ်ဖျါထီၣ်ဝဲ, လၢ People's Spring အပူၤဒီးပာ်ဖျါထီၣ်ဝဲ, ဒီးလၢ ခေတ်သစ် Media အပူၤဒီးပာ်ဖျါထီၣ်ဝဲန့ၣ်လီၤ. ဒီးစံးဝဲဒၣ်ဖဲလါထီၣ်လါအီကူးထီၣ်ဝဲဒၣ်မဟါကိၣ် 3 သီအနံၤန့ၣ် ပယီၤအသုးလၢအအိၣ်သိၣ်လီၤအသးဖဲ ပကတဲလၢကီၢ်ကရံၣ်ကီၢ်ဆၣ်အပူၤ ကီၢ်ကရံၣ် နပှၤကညီဒုးကီၢ်ကရံၣ်မ့ၢ်နီၤ ပယီၤဟီဒုးကိးဝဲဒၣ်လၢမၠၣ်ဝတံၤ လၢအဝီၤလ့ၤမ့ၢ်နီၤ ဝီၤလ့ၤန့ၣ်ကိးဝဲလၢမၠိလံ ဒီးဝီၤလ့ၤမၠိလၢအမ့ၢ်ဒၣ်ထံသၢလဲၣ်စခါန့ၣ် ခီဖျိလၢတၢ်ပၢၢ်ဆၢဖိသ့ၣ်တဖၣ် ပ့းဃာ်အီၤ ဒီးအတၢ်အီၣ်တၢ်အီတဟဲလၢၤဘၣ် ဟဲဒၣ်လၢကဘီယူၤလီၤ. တၢ်အီၣ်တၢ်အီဒီးဟဲလၢဃိာ်သၢဖျၢၣ်ပၤဒီးဟဲဝဲတတုၤလၢၤဘၣ်, ဒီးဟဲလၢ အဝဲန့ၣ်မၠၣ်ဝတံၤတပၤဒီးဟဲဝဲတသ့လၢၤဘၣ်. အဃိသတးဒီး မ့ၢ်ဟဲမၠၣ်ဝတံၤအီၤဒီးကဘၣ်ခီဖျိဝဲ DKBA အတၢ်လီၢ်ဒ်သိးပလူမ့ၢ်ဂ့ၤ, ဒီးလ့က့ၤကိၣ်, ဒီးကၠီခဲ ဒီးပကတဲသ့ၣ်ဘီဘိဘျၢၣ်ဒိၣ်, ဒီးစိၤစံမၠဲၣ်သ့ၣ်တဖၣ်န့ၣ်လီၤ. ဒီးဖဲလၢအဝဲ 3 သီအနံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲဟဲခးဝဲဒၣ် kamikaze အ drone န့ၣ်ခံဘ့ၣ်, ဒီးဟဲခးဝဲဒၣ် သုးခိၣ်စ့ဝ့အဟံၣ်န့ၣ်လီၤ. နတၢ်ဘၣ်ဒိဘၣ်ထံးတၢ်မနုၤဃီဒုး တၢ်တပာ်ဖျါအီၤဘၣ်. မ့ၢ်တၢ်သံတၢ်ပှၢ်အိၣ်ဧါတအိၣ်ဧါဒုး ပှၤတပာ်ဖျါလီၤတံၢ်လီၤဆဲးနီတဂၤဘၣ်. ဘၣ်ဆၣ်နာ်အံၤန့ၣ် အဝဲဟဲခးဝဲဒၣ်န့ၣ် မ့မ့ၢ်လၢ KIC အီၤန့ၣ် စံးဝဲဒၣ်လၢ ခီဖျိလၢပှၤလဲၤခးတၢ်ဒီးပကတဲပှၤသုးဖိသံၣ်ဖိသ့ၣ်တဖၣ် ဟးအိၣ်ဝ့ၤဝီၤ ဒီးပကတဲလၢ ပာ်ဖျါအီၤတၢ်ဂီၤလၢ Facebook အပူၤတနီၤန့ၣ်လီၤ. လၢပာ်ဖျါအီၤတၢ်လၢ Facebook အပူၤအဃိသတးဒီး ပယီၤန့ၣ်ဟံးန့ၢ်ဝဲ target ဒီးကွၢ်နီၣ်ဝဲဒၣ်ဟံၣ်ဃီ အဝဲန့ၣ်ဘၣ်ဝဲဒၣ်လီၤတံၢ်လီၤဆဲးဒီးဟဲခးဝဲဒၣ်တၢ်လၢ စ့ဝ့အဟံၣ်န့ၣ်လီၤ. ဒီးတၢတၢတဖျၢၣ်အီၤဒုးဘၣ်ဒၣ်ကါကိၢ်ဒီး ဒီးခံဖျၢၣ်ခံဘ့ၣ်တဘ့ၣ်ဟီဒုး drone ခံဘ့ၣ်တဘ့ၣ်ဟီဒုး ဘၣ်ဝဲဒၣ် အဝဲစ့ဝ့အဟံၣ်ဒီးလီၤပှီၢ်ဝဲဒၣ်န့ၣ်လီၤ. ပကွၢ်လၢတၢ်ကစီၣ်အပူၤတၢ်ဂီၤအပူၤန့ၣ် ဖျါအီၤစ့ၢ်ကီးဒီးလီၢ်ခူလီၢ်ဒါသ့ၣ်တဖၣ်န့ၣ် ဘၣ်ဒိဘၣ်ထံးနမိၢ်လၢနဟံၣ်ဒုးနသံလၢဝဲသ့ၣ် အဝဲန့ၣ်တခါ ဒီးဆူညါတခါန့ၣ် အမ့မ့ၢ်လၢ အဝဲ ခေတ်သစ် Media န့ၣ် ကွဲးလီၤဝဲဒၣ် တၢ်လၢပယီၤမီၤစိရိၤအတၢ်ပာ်သူၣ်ပာ်သး, ဒီးပယီၤမီၤစိရိၤအတၢ်ထုဆူနဲၣ်ကျဲ, ဒီးပယီၤမီၤစိရိၤအတၢ်တီခိၣ်ရိၣ်မဲသ့ၣ်တဖၣ်န့ၣ် ကၠီသူဂ့ၤ ကၠီဝါဂ့ၤ တၢ်ကရၢကရိဖုလဲၣ်တဖု ဖုလဲၣ်တဖုတဂ့ၤန့ၣ် ကဘၣ်မ့ၢ်လၢဖဲမၢအီၤဝဲခါန့ၣ် မၢအီၤကဘၣ်န့ၣ်လီၤ. နာ်န့ၣ် တုၤလၢမၢအီၤဝဲတန့ၢ်လၢၤဘျီန့ၣ် အဝဲပကတဲလၢ ခီပညီန့ၣ် ပကတဲလၢအဝဲသ့ၣ်တဖၣ်န့ၣ် ခီပညီန့ၣ် ကဲ နၤအံၤန့ၣ် နကကဲယတံၤသကိးဧါ, နကကဲယဒုၣ်ယဒါန့ၣ် အိၣ်ဒၣ်ခံထံၣ်လီၤ. မ့မ့ၢ်ဒ်သိးလၢအမဲရကၤဒီး Russia လၢ တဲဒၣ်နတမ့ၢ်ယဒုၣ်ယဒါဘၣ်, နတမ့ၢ်စ့ၢ်ကီးယတံၤသကိးဘၣ်, အဝဲဒ်န့ၣ် တၢ်လီၤဆီန့ၣ်ဒ်န့ၣ်. ဘၣ်ဆၣ်ဒီးမ့မ့ၢ်လၢ ခေတ်သစ် အီၤန့ၣ် ကွဲးဒၣ်လၢ ခီ ခီဖျိလၢ DKBA န့ၣ် အဝဲပကတဲလၢပယီၤသ့ၣ်တဖၣ် ဆှၢယဝဲဒၣ်ပယီၤမီၤစိရိၤအတၢ်အီၣ်တၢ်အီ လၢပကတဲတၢ်လဲၤလိာ်က့ၤထီၣ်ဘၣ်အဃိသတးဒီး အဝဲသ့ၣ်တဖၣ်န့ၣ်ခးဝဲလီၤ. ဘၣ်ဆၣ်ဒီးမ့မ့ၢ်လၢခးဝဲဒၣ်ဝံၤလံဘျီန့ၣ် DKBA ခီန့ၣ်မ့ၢ်အတၢ်ပာ်သူၣ်ပာ်သးကအိၣ်လၢ ပကတဲကက့ၤမၤကဒါက့ၤဝဲဧါ, တမၤဝဲဧါ, မ့ၢ်ကမၤဝဲဒ်လဲၣ်အက့ၢ်အဂီၤခီဒီး ပတဲတသ့ဘၣ်မ့ၢ်နီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်ဒုးအိၣ်ဒ်ဒီးဂဲၤလိာ်ကွဲ ဒ်သိးလၢ NCA န့ၣ် မ့မ့ၢ်လၢဒ်သိးသုးခိၣ်အ့ၣ်ဝါခီၣ်ထံးအီၤဒီး အဝဲလဲၤမၤဝဲဒၣ်တဆီဖိတဆီဖိ ပဟဲခးအီၤတဘျီခံဘျီဒီးမၤနီၢ်ကီၢ်လီၤမ့ၢ်နီၤ. နာ်က့ဟီဒုးမ့မ့ၢ်လၢသုးခိၣ်စ့ၣ်ဝံၤဟီဒီးအတၢ်ပာ်သးကအိၣ်ဒ်လဲၣ်, လၢတီနီၣ်မုၢ်ထီၣ်တပၤဟီဒီးအတၢ်ပာ်သးန့ၣ်ကအိၣ်ဒ်လဲၣ်ဒီး အဝဲန့ၣ် ကလဲၤဝဲဒၣ်ဒ်လဲၣ်အက့ၢ်အဂီၤအဂ့ၢ်အကျိၤသ့ၣ်တဖၣ်ကဟူးဂဲၤဝဲဒၣ်ဒ်လဲၣ်ဟီဒီး ပတယၢၢ်တဘၣ်မ့ၢ်နီၤ. ဒီးအဝဲမ့ၢ်ဒၣ်တၢ်ကစီၣ်တဲဖျါအဃိသတးဒီး ပတဲဖျါလီၤ. အဃိသတးန့ၣ် ပကဘၣ်ဆိကမိၣ်တခါလၢအဝဲသ့ၣ် DKBA အတၢ်ဆိကမိၣ်လၢကီၢ်စီၣ်ဖဲမ့ၢ်နီၤ လၢတၢ်တီခိၣ်ရိၣ်မဲဟီဒုးမ့ၢ် ကဟ့ၣ်ကးဝဲချ့ချ့ဧါ, မ့ၢ်ကမၤဝဲထံရူၢ်ကီၢ်သဲးလၢ diplomacy ကယီကယီဧါ, မ့ၢ်ကမၤဝဲဒ်လဲၣ်ဟီဒုး ပတဲတဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါအီၤန့ၣ်လီၤ. ဒီးဆူညါတခါ အဝဲလၢသုးက့လွံၢ်အပူၤ, သုးက့လွံၢ်အပူၤန့ၣ် ပထံၣ်ဘၣ်လၢ ပယီၤအသုး ဖဲမဟါန့ၣ်န့ၣ် ဟဲက့ၤဟ့ၣ်လီၤသး ခံဂၤ, ဒီးဟဲက့ၤဃုာ်ဒီးကျိဒီးဝၣ်, ဒီးဟဲက့ၤဃုာ်ဒီးအဝဲန့ၣ်န့ၣ် ပကတဲတၢ်စုကဝဲၤ ဒ်အမ့ၢ်သုးမုၢ်ဒိၣ်တဂၤအသိးဒီးဟဲက့ၤဝဲဒၣ်လၢလၢပှဲၤပှဲၤ, နပှၤလၢဟဲက့ၤလၢလၢပှဲၤပှဲၤန့ၣ်သ့ၣ်တဖၣ်န့ၣ် ပှၤတမၤသံအီၤဘၣ်န့ၣ် အဝဲတၢ်သိၣ်တၢ်သီ အိၣ်ပာ်စၢၤလီၤတံၢ်လီၤဆဲးလံန့ၣ်လီၤန့ၣ် အဝဲပတဲသ့န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးတဲလၢပယီၤအသုးရ့ၣ်ပျိကွံာ်ဝဲဒၣ်လၢထးကီၢ်ပၤတၢ်လီၢ် မ့ၢ်နီၤ, အဝဲန့ၣ်န့ၣ် ပယီၤအသုးရ့ၣ်လၢအမ့ၢ်ဝဲဒၣ်အသုးက့ယဲၢ်တၢ်န့ၣ် တၢ်ကွဲးဒၣ်လၢဆံးမံၤတၢ်မဟါမ့ၢ်နီၤ, အဝဲန့ၣ် သုးရ့ၣ်လၢအမ့ၢ်ဝဲဒၣ် 390 390 အဝဲန့ၣ်အခီၣ်ချ့အသုးက့န့ၣ် နီၢ်နီၢ်ဃီန့ၣ် ပှၤလၢအပှဲၤန့ၣ် ကဘၣ်အိၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးလၢစရီပူၤန့ၣ် အဝဲကဘၣ်အိၣ်ဝဲဒၣ် ပှၤ826ဂၤ နၤစှၤကတၢၢ်လီၤ. ဒီးအပှၤလၢအအိၣ်ဒီးမူဒါလီၢ်လၤဒ်သိးပကတဲလၢ ဗိုလ်မှူး ဗိုလ်မှူးကြီး မ့ၢ်တပ်မဟာမှူးဧါ အဲန့ၣ်မ့ၢ်ခီပညီ ဆံးလဲၣ်တပ်မဟာမှူးဧါ န့ၣ်ဒီးကဘၣ်အိၣ်မ့ၢ်နီၤ, ဒီးခဲလၢာ်န့ၣ် ပှၤကဘၣ်အိၣ်ဝဲဒၣ် 31ဂၤန့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် ခီဖျိလၢ အဝဲ တၢ်ဒုးတၢ်ယၤဆူၣ် ဒီးတၢ်တဘံၣ်တဘုၣ်ကဲထီၣ်လၢလၢဘၣ်ဒၣ်ပှၤသံတနီၤစံၣ်ဖျိတနီၤ အဃိသတးဒီး ခဲအံၤန့ၣ် အပှၤန့ၣ်အိၣ်ဝဲဒၣ်လၢ ပှၤခဲလၢာ်န့ၣ်အိၣ်က့ၤဝဲဒၣ်ဖဲ ပှၤ 200ဘျဲၣ်လီၤ. ဒီးအဝဲန့ၣ်န့ၣ် ပှၤလၢအယၤဆံးခီန့ၣ် အိၣ်တ့ၢ်ဒၣ်ထဲ ပှၤ11ဂၤလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢအဝဲန့ၣ်န့ၣ် အတၢ်ကစီၣ်ပကတဲအလိဝဲဆဲး အတၢ်ခူသူၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ် ဒီးပှၤလၢအဒုးဟးထီၣ်တၢ်န့ၣ် မတၤလဲၣ် ကၠီသိကၠီဝါန့ၣ် မ့ၢ်အီၤလဲၤနဲၣ်လီၤ direct တၢ်ကလုၢ်တဘျီဃီလီၤ. မ့ၢ်အီၤလဲၤနဲၣ်လီၤ direct တၢ်ကလုၢ်တဘျီဃီလီၤ. ကဲ ပှၤလၢအမၤဟးထီၣ်တၢ်ကစီၣ်န့ၣ် တဘၣ်ကတိၤဒုးအါ တိၤဒုးဂီၢ်တၢ်တဂ့ၤ, တဘၣ်တဲပူၤတဲလဲၤအသးတဂ့ၤ. ပှၤသ့ၣ်တဖၣ်န့ၣ် ခဲလၢာ်န့ၣ် တၢ်ကဘၣ်ရှဲကွံာ်ဝဲဒၣ်အီၤတဘျီဃီ, တၢ်ကဘၣ်ရှဲကွံာ်ဝဲဒၣ်အီၤတမံၤဃီ, တၢ်ကဘၣ်ရှဲကွံာ်ဝဲဒၣ်အီၤတဘျီဃီလၢအဆိအချ့လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးခဲအံၤန့ၣ် ပမ့ၢ်ကွၢ်က့ၤန့ၣ် မ့ၢ်အီၤလဲၣ်န့ၣ် ဘၣ်ဃးဒၣ်လၢအကစၢ်ဒၣ်ဝဲဒ်သိး ပကတဲလၢ သုးဆှ့, သုးယဲၢ်, သုးဒ့, သုးရ့ၣ်, ဒီးသုးတြိၤ, သုးကျိၤ, ဒီးဒ်သိးအဝဲန့ၣ်န့ၣ် ပကတဲလၢသုးက့, ဒီးမ့ၢ်ကကိးလၢသုးခီ သ့ၣ်တဖၣ်ခဲလၢာ်န့ၣ် အဝဲသ့ၣ်တဖၣ်န့ၣ် စံးဝဲဒၣ်လၢ ပှၤတဘၣ် ခီပညီတၢ်ကစီၣ်လၢအဝဲန့ၣ်န့ၣ် အတၢ်ဘံၣ်တၢ်ဘၢလၢသုးရ့ၣ်တဘ့ၣ်တဘ့ၣ် သုးဒ့ဆှ့တဆှ့တဆှ့န့ၣ် အဝဲန့ၣ်လံတက့ၤတဘၣ်ဟးအီၤလၢတၢ်ချၢဘၣ်. မ့ၢ်ဟးထီၣ်ဘၣ်ဖုးလၢတၢ်ချၢသၢပျၢၤန့ၣ် အဝဲန့ၣ်န့ၣ် ပှၤလၢအမၤဟးထီၣ်တၢ်န့ၣ် တၢ်ကဘၣ်ဟံးအီၤဒ်အမ့ၢ်ဝဲဒၣ်တၢ်သိၣ်တၢ်သီလၢအရ့ဒိၣ် အဃိသတးဒီးအဝဲန့ၣ်န့ၣ် မ့ၢ်ဘၣ်မၤသံဒီးကဘၣ်မၤသံ, မ့ၢ်ဘၣ်ပာ်မူဒီးကဘၣ်ပာ်မူ, ဒီးမ့ၢ်ဘၣ် ပကတဲလၢ မ့ၢ်ဘၣ်ထုးအီၤဒီးကဘၣ်ထုးအီၤတဘျီဃီလီၤ. ဒီးပကွၢ်က့ၤလၢ အဝဲန့ၣ်န့ၣ် တခါန့ၣ်လီၤ. ဒီးဆူညါတခါန့ၣ် ယတဲလၢပယီၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤန့ၣ် ခဲအံၤန့ၣ် ပကွၢ်က့ၤလၢ အဝဲန့ၣ် ကၤထီၣ်လၢအဝဲန့ၣ်န့ၣ် စကဲမကွ့ ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် ခဲအံၤန့ၣ် လၢအ့ၣ်ယၣ်ဝတံၣ် ဒီးလၢရၢၢ်ခၢၣ် နာ်က့န့ၣ် အဝဲထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ, မၤပှဲၤထီၣ်အပှၤဒီး အဝဲ recruit အပၢ်စ့ၢ်ဆဲးသိမ့ၢ်နီၤ, အဝဲန့ၣ်ပှၤ 13 ဖုတဖု န့ၣ်စံးလီၤတဘျီတဘျီန့ၣ် ပှၤလၢကလးလီၤ. အဃိသတးန့ၣ် ခဲအံၤဆှၢဝဲဒၣ်ဒီးထိးန့ၢ်က့ၤတၢ်လီၢ်တၢ်ကျဲန့ၣ်အါမးန့ၣ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် လၢလါယူၤလံတလါအကတီၢ်ပူၤန့ၣ် တၢ်လၢအမၤန့ၢ်က့ၤတၢ်လီၢ်တၢ်ကျဲန့ၣ် ပကွၢ်က့ၤဒ်သိးလၢ ရှမ်းပြည်မြောက်ပိုင်း ဟီန့ၣ် အိၣ်ဝဲဒၣ်ဒ်သိးနီၢ်ချိ ဒီးမ့မ့ၢ်လၢတီၢ်ပဲဟီန့ၣ် အိၣ်ဝဲဒၣ်ဒ်သိးမိၢ်ဘဲ ဒီးလၢအဝဲန့ၣ်န့ၣ် မန္တလေးတိုင်း အီၤဒီးအိၣ်စ့ၢ်ကီးလၢ ပကတဲကဆ့ၣ်အီၤဒ်သိး မိၢ်ကိးမိၢ်မ့ၣ် သ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢတလါတီၢ်ပူၤန့ၣ် အဝဲမၤန့ၢ်က့ၤတၢ်လီၢ်တၢ်ကျဲန့ၣ် ဝံၤန့ၣ်သၢဖျၢၣ်, ဒီးတကးဒံးဘၣ်န့ၣ် လၢကညီကီၢ်စဲၣ်အပူၤဒၣ်လဲာ်န့ၣ် အဝဲန့ၣ်န့ၣ် လီၤဆီဒၣ်တၢ်လၢ ကီးကရံၣ် ဒီးကၠိၣ်ဒိ ဖဲပှၤထီၣ်သံန့ၣ် မဟါကိၣ်လါအ့ဖြ့ၣ် လါမးရှးလါအ့ဖြ့ၣ်ဖဲန့ၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် မၤန့ၢ်က့ၤဝဲလီၤ. ဒီးပထံၣ်ဘၣ်လၢပယီၤအတၢ်ကစီၣ်လၢအမ့ၢ်ဝဲဒၣ် MRTV သ့ၣ်တဖၣ်န့ၣ် မ့ၢ်ကွၢ်လၢ Telegram အပူၤန့ၣ် အဝဲတဲလီၤဝဲဒၣ် ကိးမုၢ်နံၤဒဲး အ သောင်းကျန်းသူ KNU သောင်းကျန်းသူ တၢ်မနုၤမနုၤသ့ၣ်တဖၣ်န့ၣ် အဝဲကွဲးလီၤဝဲဒၣ် ဒီးတဲဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢပအဲၣ်ဒိးပာ်ဖျါ ဒီးဒ်န့ၣ်အသိးန့ၣ် ခဲအံၤန့ၣ် ဒ်သိးပတဲန့ၣ် လီၤဆီလၢရခၢၣ်ကီၢ်န့ၣ် အဝဲခဲအံၤန့ၣ် ဝ့ၢ်လၢအအိၣ်ဝဲဒၣ် 14 မြို့နယ် န့ၣ် ပာ်ဒၣ်လၢ ပကတဲလၢ martial law အဟီၣ်ကဝီၤလီၤမ့ၢ်နီၤ. Martial law ဟီၣ်ကဝီၤလီၤ. အဲၣ်ဒိးမၤသံ အဲၣ်ဒိးမၤဒ်လဲၣ်ဒ်လဲၣ်န့ၣ် အမၤန့ၢ်ခဲလၢာ်လီၤ. ဘၣ်ဆၣ်ဒီး လၢမၤဝဲဒၣ်ဒ်အဃိသတးဒီး ပထံၣ်ဘၣ်လၢရခၢၣ်န့ၣ် အဝဲလီၤဆီလၢငပလံးကါဆ့ၣ် မ့ၢ်နီၤ, ငပလံးကါဆ့ၣ်န့ၣ် အဝဲသ့ၣ်တဖၣ်န့ၣ် ဆှၢဃီၤဝဲဒၣ်ဒ်သိးန့ၣ်ဘ့ၣ် အသုးသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါန့ၣ်လီၤ. ဒီးတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ကိးနံၤဒဲးကိးနံၤဒဲး, ဒီးလၢခိအီၤဒီး အဝဲကဘီယူၤခး, လၢထံဂီၢ်ဒီး အဝဲန့ၣ် ထံသုးခး, ဒီးလၢဟီၣ်ခိၣ်လူၤဃီန့ၣ် အဝဲအသုးသ့ၣ်တဖၣ်န့ၣ် ခးဝဲဒၣ်စ့ၢ်ကီးဒဲးန့ၣ်လီၤ. ဒီးဘၣ်ဆၣ်ဒီးမ့မ့ၢ်လၢယက့ၤကွၢ်က့ၤလၢ ကိၢ်ဆၢၣ်လ့ တဲလၢဝဲခီန့ၣ် အဝဲခဲအံၤန့ၣ် ဒ်သိးလၢကီၢ်ပယီၤဒီတဘ့ၣ်န့ၣ် အဝဲဒ်သိးလၢ ကီၢ်ပယီၤန့ၣ် ခီပညီကဟံးန့ၢ်ဝဲဒၣ်အစနစ်သ့ၣ်တဖၣ်န့ၣ် ဒ်သိးအဝဲန့ၣ်တရူးလီၤ. ဟံးလၢ တပါတီအာဏာရှင်စနစ် မ့ၢ်နီၤ, ပကတဲလၢ ခီပညီန့ၣ် mono ပကတဲပကိးလၢ mono အပါတီ မ့ၢ်နီၤ, အဝဲန့ၣ်န့ၣ် ထဲတဖုလီၤ. အဃိသတးန့ၣ်န့ၣ် ဒ်သိးလၢကလုာ်ဒူၣ်ဟီၣ်ကဝီၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤသ့ၣ်တဖၣ်ခဲလၢာ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ပၢဝဲခဲလၢာ်လီၤ. ဘၣ်ဆၣ်ဒီး လၢကတပၢဒၣ်ခဲလၢာ်န့ၣ်အဃိသတးန့ၣ်ဒီး အဝဲဒ်သိးတရူးမ့ၢ်ဂ့ၤ တၢ်မနုၤဃီဒီး Russia မ့ၢ်ဂ့ၤန့ၣ် အတၢ်ဆီၣ်ထွဲမၤစၢၤအီၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အဝဲန့ၣ် ပှၤလီၤဆီန့ၣ်ခဲအံၤန့ၣ် လၢကိၢ်ဆၢၣ်လ့တဲဝဲခီန့ၣ် ပှၤလၢလီၤဆီကတၢၢ်န့ၣ် အိၣ်ဒၣ်လၢ ပကတဲလၢ ချင်း ဒီး AA လီၤ. ချင်း ဒီး AA ခီန့ၣ် ဒ်သိးလၢအဝဲန့ၣ်န့ၣ် အမဲရကၤန့ၣ် ပ့ဝဲဒၣ် ဒ်သိးပယီၤ အဝဲန့ၣ်တရူး အ စီးပွားရေးလမ်းကြောင်း ပကတဲလၢတရူး အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကန့ၢ်ကသ့အဂီၢ်န့ၣ် အဝဲလၢပ့ၣ်လဲၣ်ထွဲပီသုတအိၣ်လၢတဂ့ၤအဂီၢ်ဒီး အဝဲန့ၣ်ကပ့ဝဲဒၣ်ဖဲ ပကတဲ AA အကီၢ် ဒီး ချင်း အကီၢ်န့ၣ်လီၤ. ဒီးကပ့ဝဲဒၣ်န့ၣ်အဃိသတးန့ၣ် အမဲရကၤသ့ၣ်တဖၣ်န့ၣ် သူလၢာ်ဝဲဒၣ်စ့လၢ billion billion လီၤ. အဝဲန့ၣ်အဃိသတးဒီး ခဲအံၤန့ၣ်န့ၣ် ဘၣ်သ့ၣ်သ့ၣ်လၢခါဆူမဲာ်ညါန့ၣ် တရူး ပကတဲလဲၣ် ခါဆူမဲာ်ညါန့ၣ် အဝဲ ချင်း ဒီး ပကတဲလဲၣ်န့ၣ် AA န့ၣ် ဘၣ်သ့ၣ်သ့ၣ်လၢကန့ၢ် ခီပညီန့ၣ် ကတဲသကိးဒီးပယီၤန့ၣ် အလါလၢ်အိၣ်, ဘၣ်မနုၤဃိလၢအလါလၢ်အိၣ်လဲၣ်န့ၣ် အဝဲသ့ၣ်တဖၣ်န့ၣ် တုၤလၢတၢ်လီၢ်တၢ်ကျဲ လၢအဝဲသ့ၣ်တဖၣ်မိၣ်န့ၢ်သးလီဝဲသ့ၣ်တဖၣ်ခဲလၢာ် မ့ၢ်လၢထီၣ်ပှဲၤထီၣ် ခီပညီန့ၣ် ယတၢ်န့ၢ်ပှဲၤ ယတၢ်န့ၢ်ပှဲၤန့ၣ်ဘၣ်လံ, လၢယကစၢ်အဂီၢ်န့ၣ် ယမူသ့လံ, လၢယပှၤကလုာ်အဂီၢ်န့ၣ် ယမူသ့လံ, ပကမၤသကိးနာ်က့ဟီဒီး ဖဲတမံၤဟီန့ၣ် ပသးမးခီပညီ territory န့ၣ် ထဲအံၤထဲအံၤထဲအံၤလီၤ. အဃိသတးန့ၣ် တဘၣ်ဟဲမၤဘူတဂ့ၤ. အဃိသတးန့ၣ် ဘၣ်သ့ၣ်သ့ၣ်လၢ AA န့ၣ် ကတဲသကိးဝဲ, ဒီး ချင်း န့ၣ် ကတဲသကိးဝဲဒၣ်ဒီး ပယီၤလီၤန့ၣ် အဝဲကိၢ်ဆၢၣ်လ့ တဲဖျါအီၤစ့ၢ်ကီးန့ၣ်လီၤ. နမ့ၢ်တုၤလဲၣ်တမ့ၢ်တုၤလဲၣ်ဒီး အဝဲမ့ၢ်ဒၣ်တၢ်ကွဲးတခါလၢအဝဲန့ၣ်န့ၣ် အဝဲပာ်ဖျါဝဲဒၣ်န့ၣ်လီၤ. ဒီးဆူညါတခါန့ၣ် ထံကီၢ်လၢဆၢထၢၣ်ဒီး ပယီၤတ့ၢ်တ့ၢ်လၢကၠူဆၢကတီၢ်ခဲအံၤန့ၣ် ယထံၣ်လၢအဝဲ YouTube တခါ ကွဲးလၢကီၢ်လီၤဝါကျိာ်မ့ၢ်နီၤ, ကွဲးလၢကီၢ်လီၤဝါကျိာ်န့ၣ် တ့ၢ်တ့ၢ်န့ၣ်အိၣ်ဝဲဒၣ်တၢ်မနုၤလဲၣ်န့ၣ် အိၣ်ဝဲဒၣ် အဝဲန့ၣ် Russia နီၣ်ဂံၢ်တၢမ့ၢ်နီၤ Russia, ဒီးနီၣ်ဂံၢ်ခံန့ၣ် China, နီၣ်ဂံၢ်သၢန့ၣ် အဝဲပကတဲလၢ North Korea, ဒီး Bangladesh, India, ဒီး Vietnam, ဒီး Singapore ထံကီၢ်သ့ၣ်တဖၣ်န့ၣ်န့ၣ် အဝဲဆၢထၢၣ်ဒီး ပယီၤသ့ၣ်ဒံးဖျုဖျုလီၤ. အဝဲန့ၣ်န့ၣ် ပကဘၣ်မၤဒ်လဲၣ် ပကဘၣ်လဲၤဒ်လဲၣ် ပကဘၣ်ပူၤရံးပသးဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးလီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးပာ်ဖျါ ယအဲၣ်ဒိးတဲဖျါစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ယဖးဘၣ်လၢ ပှၤကွဲးတၢ်တဂၤ ယဆိကမိၣ်သးကဘၣ်မ့ၢ် PDF လီၤ. အဝဲကွဲးဝဲဒၣ် တၢ်ကွဲးတခါန့ၣ်ဒီးမ့ၢ်တၢ်တခါလၢ ကညီဖိသ့ၣ်တဖၣ် ကြၢးမၤလိန့ၢ်က့ၤတၢ်န့ၣ်လီၤန့ၣ် အဝဲပဘၣ်ပာ်သူၣ်ပာ်သးလီၤ. အဝဲကွဲးဒၣ်ဒ်လဲၣ်န့ၣ် တၢ်လၢ ပဝဲ PDF သ့ၣ်တဖၣ်န့ၣ် ပကြၢးမၤလိန့ၢ်တၢ်လၢ AA အအိၣ်, ဒီးပကြၢးမၤလိန့ၢ်စ့ၢ်ကီးတၢ်လၢကချ့ၣ်အအိၣ်, ကွဲးဒၣ်ပှၤခံဖုမီၢ်ကချ့ၣ် ဒီး AA အအိၣ်န့ၣ်လီၤန့ၣ် အဝဲကွဲးဖျါန့ၣ်လီၤ. ဘၣ်မနုၤဃိလဲၣ်န့ၣ် ကီၢ်ပယီၤဒီတဘ့ၣ်န့ၣ် အဝဲ PDF သုးရ့ၣ်န့ၣ် ခဲလၢာ်န့ၣ် အိၣ်ဝဲဒၣ်အဘ့ၣ် 3000 ဘျဲၣ်, ဒီးလၢအဘ့ၣ် 3000 အဘျဲၣ်န့ၣ် အဝဲဖီၣ်လိာ်အစုတန့ၢ်ဘၣ်, အန့ၣ်ဂၤကဲသုးခိၣ်ကျၢၢ် အန့ၣ်ဂၤကဲသုးခိၣ်ကျၢၢ်, အန့ၣ်ဂၤလွဲၢ်တမံၤ အန့ၣ်ဂၤလွဲၢ်တမံၤ NUG ဖီၣ်တံၢ်ဖီၣ်ဂီၤတံၢ်အီၤတန့ၢ်ဘၣ်. အဃိသတးဒီးကဲအီၤတၢ်ကီတၢ်ခဲလီၤ. မ့မ့ၢ်လၢ ပှၤလၢအထီဒါပယီၤန့ၣ် ပကတဲလၢ ERO မ့ၢ်နီၤ ပှၤ ဖီၣ်တၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်ပှၤဖု 10 ဘျဲၣ်, ဘၣ်ဆၣ်သနာ်က့န့ၣ် ပှၤဖု 10 ဘျဲၣ်အကျါန့ၣ် ပမ့ၢ်ကွၢ်ကဒါက့ၤန့ၣ် တဖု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 န့ၣ် အဝဲဖီၣ်လိာ်အစု, ဒီးလဲၤသကိးတဖုတဖုတဖုဒီး လဲၤသကိးဝဲတခါတခါမ့ၢ်နီၤ. ဘၣ်ဆၣ်ဒီးနမ့ၢ်ကွၢ်က့ၤဟီန့ၣ် ပဝဲပှၤကညီနာ်က့န့ၣ် ပကြၢးမၤလိန့ၢ်က့ၤတၢ်လၢပှၤတဖုန့ၣ်တကရၢန့ၣ်အအိၣ်မ့ၢ်နီၤ. ပှၤတဖုန့ၣ်ပှၤတကရၢန့ၣ်အအိၣ်, ဒီး ပှၤတဖုန့ၣ် ပှၤတကရၢအအိၣ်. ဘၣ်မနုၤဃိလၢပတဲန့ၣ်လဲၣ်န့ၣ် အဝဲ တဲဝဲဒၣ်လၢခီပညီ ပကြၢးအိၣ်တဖုဃီလီၤမ့ၢ်နီၤ. ပဝဲ ပှၤကညီဃီန့ၣ် ပအိၣ်က့ၤ BGF ဖဲန့ၣ် DKBA ဖဲန့ၣ် KTLA ဖဲန့ၣ် KNLA ဖဲန့ၣ် အိၣ်က့ၤဒီးတဂၤဒၣ်ကစၢ်ဒၣ်ဝဲ တဂၤဒၣ်ကစၢ်ဒၣ်ဝဲအဃိသတးဒီး မ့ၢ်တၢ်တခါလၢအလီၤသးအုးဒိၣ်မး. ဆူမဲာ်ညါပပှၤကလုာ်အဖီတၢၣ်န့ၣ် မ့ၢ်တၢ်တခါလၢပထုးယံၤထီၣ်တၢ်ဆၢကတီၢ်, ဒီးမ့ၢ်တၢ်တခါလၢပထုးယံၤထီၣ်ဝဲဒၣ် ဖီတၢၣ်ဒီးပပှၤကလုာ်လီၤန့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ် မ့ၢ်ပာ်ဖှိၣ်လိာ်က့ၤသးတဖုဃီ အိၣ်လၢ one command မ့ၢ်တန့ၢ် အိၣ်လၢ joint command ဒီး အဝဲကမ့ၢ်တၢ်လၢအဂ့ၤလီၤန့ၣ် အဝဲယတၢ်ပာ်သးဒ်န့ၣ်တခါ. ဒီးဆူညါတခါန့ၣ် အဝဲ ခဲအံၤန့ၣ် ယထံၣ်တၢ်ကစီၣ်မဟါတခါ ပှၤကွဲးလၢပယီၤကျိာ်န့ၣ် ပှၤရှဲပှၤလါလၢ ကထိကထိလံ. အဝဲကွဲးဒၣ်ဒ်လဲၣ်န့ၣ် နကီဒ်ယဲယတီၢ်လီၤခိၣ်တီန့ၣ်တမျိုးမ့ၢ်နီၤ. အဝဲပယီၤတၢ်ဂိၢ်စုဂိၢ်ခီၣ်လၢ ကမၤကၠီၤစုယံၤထီၣ်ဝဲဒၣ် DKBA ဒီး BGF, KNA ဒီး KNU, KNLA န့ၣ်လီၤန့ၣ် အဝဲတၢ်လၢယပာ်လီၤခိၣ်တီန့ၣ်ဒ်န့ၣ် အဝဲကွဲးဒၣ်သ့ၣ်တဖၣ်န့ၣ် တဲဝဲဒၣ်လဲၣ်န့ၣ် ဆၢကတီၢ်ခဲအံၤန့ၣ် ပယီၤအသုး မ့ၢ်နီၤ ပယီၤအသုးသ့ၣ်တဖၣ်န့ၣ် ဟ့ၣ်ဝဲဒၣ်ကျိၣ်စ့အါမး လၢကညီဖိကဒဲကဒဲလၢအဖီၣ်တၢ်စုကဝဲၤသ့ၣ်တဖၣ် လၢကမၤသံမၤဝီလိာ်အသး လၢကမၤလီၤတိာ်လိာ် အစၢၤအသွဲၣ် ဒ်သိးအဝဲသ့ၣ်တဖၣ်န့ၣ် ဖီၣ်လိာ်အစုဒီး NUG သုတန့ၢ်အဂီၢ် ဒီးဒ်သိးအဝဲသ့ၣ်တဖၣ်န့ၣ် ကထံၣ်ကမၣ်လိာ်အသးဒီး NUG အဂီၢ်န့ၣ် အဝဲသ့ၣ်တဖၣ်န့ၣ် ခီပညီ အဝဲသ့ၣ်တဖၣ်န့ၣ် ကသူဝဲဒၣ်ပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးကျဲဟီဒုးကအိၣ်ခံဘိ, ဘၣ်ဆၣ်ဒီးပှၤကွဲးဒၣ်ဟီဒုးကမ့ၢ်ဝဲဒၣ် တၢ်မ့ၢ်တၢ်တီဧါ, လၢအဝဲန့ၣ်နီၢ်ကီၢ်လၢပယီၤပျဲလီၤဧါ, လၢဒ်သိးပကတဲ KNA တနီၤ, ဒီးပကတဲလၢ DKBA တနီၤ, ဒီး KTLA တနီၤ, လၢကကူးမၤလီၤပှီၢ်ဝဲဒၣ် KNU မ့ၢ်ဂ့ၤ, လၢကကူးမၤလီၤပှီၢ်ဝဲဒၣ် BGF, ခီပညီကကူးမၤလီၤပှီၢ်ဝဲဒၣ် KNLA မ့ၢ်ဂ့ၤ, မ့ၢ်အအိၣ်ဧါ ဘၣ်ဖုးအါန့ၣ် ပတသ့ၣ်ညါဘၣ်. မ်မ့ၢ်တခါအီၤဒီး လၢကညီဖိကဒဲကဒဲဒ်သိး KTLA မ့ၢ်ဂ့ၤ, BGF မ့ၢ်ဂ့ၤ, ဒီးအဝဲန့ၣ်န့ၣ် DKBA မ့ၢ်ဂ့ၤ, PC မ့ၢ်ဂ့ၤ, ကဖီၣ်လိာ်က့ၤအစုဒီး KNU ဒီး KNLA အဂီၢ်ဒီး အဝဲသ့ၣ်တဖၣ်န့ၣ် ကွၢ်ဝဲတန့ၢ်ဂံၢ်န့ၢ်ဘါဘၣ်. အဃိသတးဒီး အဝဲန့ၣ်ကွဲးလီၤမုၢ်လီၤဖး, ကွဲးထီၣ်ဆံးထီၣ်ဒ့တၢ်ဟါဒုး ပတစၢၢ်ဆၢတဘၣ်မ့ၢ်နီၤ. အဃိသတးန့ၣ် ပမ့ၢ်တဲအီၤသ့တခါဒီး လၢပပှၤကလုာ်တၢ်ဃူတၢ်ဖိးအဂီၢ်ဃီဒီး အဝဲ ပကဘၣ်ဆိကမိၣ်, လၢပှၤကလုာ်တၢ်ဃူတၢ်ဖိးအဂီၢ်ဒီး ပကဘၣ်ပလီၢ်ပသး ဒီးပကဘၣ်ဆိကမိၣ်အီၤ, ဒီးပကဘၣ်ပဲာ်ထံနီၤဖးအီၤလီၤတံၢ်လီၤဆဲးလီၤ. ပမ့ၢ်တပဲာ်ထံနီၤဖးအီၤလီၤတံၢ်လီၤဆဲးဘၣ်န့ၣ် တဘျီတခီၣ်န့ၣ် ပအီၣ်တၢ်ချ့န့ၣ် ပအ့ၣ်ဘၣ်ပပျ့ၤအိၣ်, တဘျီတခီၣ်န့ၣ် ပဘၣ်အီၣ်အိၣ်သူၣ်ကတိၤဆိကမိၣ်, ဒီးလၢကျဲအဘိဘိန့ၣ်ပူၤဒီး အဝဲန့ၣ်န့ၣ် ကဲထီၣ်ဝဲဒၣ် တၢ်တခါလၢ ကဘၣ်ပာ်သူၣ်ပာ်သးန့ၣ်လီၤန့ၣ် အဝဲမ့ၢ်တစ့ၢ်ကီးဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါန့ၣ် တဘျီတခီၣ်န့ၣ် ယတတဲပှၤဂုၤပှၤဂီၤဘၣ်, ယတဲလီၤဒ်သိးယၤလီၤ. တဘျီတခီၣ်ယမ့ၢ်ထံၣ်တၢ်ဂီၤ ဒီးယဟးဖိးလီၤစလီၤလၢပှၤဟံးန့ၢ်ဝဲ, ပှၤဖိးလီၤဝဲဒီး နမ့မ့ၢ်တၢ်ဂီၤလၢကစၢ်ဒိဒီးတၢ်တဟးဒီးပှၤသူၣ်က့သးပှၢ်ဒီး တဒိဘၣ်က့ၤဘၣ်. ဒီးမ့မ့ၢ်လီၤလၢပှၤဆှၢန့ၢ်ပှၤလၢ Messenger ဒီး ပတဖိးလီၤက့ၤဘၣ်မး. နတဘျီတခီၣ်န့ၣ် ပှၤမ့ၢ်ဖိးစလီၤဝဲဒၣ်လၢ Facebook ဒ် ယဟံးတၢ်ဒီးယဖိးစလီၤ ကနဒၢးအိၣ်မးနီၤ. အဃိသတးန့ၣ်ဒီး ပှၤပၢၢ်ဆၢတၢ်ဖိသ့ၣ်တဖၣ်ဒီး ကြၢးပလီၢ်သးလၢတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် အဝဲဂၤက့ၤဒီးလၢပဟ့ၣ်ဝဲဒၣ် ဒုၣ်ဒါထါကဲး မီၤစိရိၤထါကဲးသ့ၣ်တဖၣ်န့ၣ် တဘျီတခီၣ်ဒုးအိၣ် လၢအပူၤကွံာ်မဟါကိၣ်န့ၣ် ယလဲၤဖိးစလီၤတခါန့ၣ် ယလဲၤဟံးန့ၢ်လၢပှၤ Facebook ပူၤ တနီၤနီၤဟဲတဲယၤအၢ နကဲပယီၤတၢ်မဲာ်ချံအီၤ ကလဲၣ်ကလဲၣ်ဒုးအိၣ် နာ်က့ဒီးအန့ၣ်ဟီဒုး ယလဲၤအီၣ်ပျဲကီးလၢအစီလီၤမးနီၤ. အဝဲန့ၣ် ယလဲၤဟံးလၢဖဲန့ၣ် ဒီးတနီၤနီၤတတဲအါယံၤဘၣ်. အဃိသတးန့ၣ်ဒီးမ့ၢ်တၢ်တခါလၢဘၣ်ပလီၢ်သးပှၤလၢတၢ်ဂီၤအိၣ်ဒီးသ့ၣ်တဖၣ်မး. ဖဲမဟါကိၣ်န့ၣ် အဝဲဒ်သိး ပကတဲလၢ အဝဲန့ၣ် ဘယဲၣ် KNA သ KNA ဒိသကိးဝဲဒၣ်တၢ်ဂီၤဒီး အဝဲ ပကတဲလၢ KNLA အခိၣ်နၢ်ဒိၣ်ထီသ့ၣ်တဖၣ် ဒိသကိးတၢ်ဂီၤလၢတၢ်ထံၣ်လိာ်တၢၣ်ပီၣ်သကိးတၢ်ဂီၤ ဘၣ်ဆၣ်ဒီးယထံၣ်န့ၢ်က့ၤအဝဲလၢ ကၠီၣ်မျိုးမင်း လၢအဝဲန့ၣ် စကစ အလီၢ်ဘံၣ်တဂၤဃီဒီး အဝဲလဲၤတဲဖျါထီၣ်ဝဲဒၣ်လၢ တၢ်ကစီၣ်အပူၤန့ၣ်လီၤ. တဲဖျါထီၣ်ဝဲဒၣ်လၢခီပညီန့ၣ် ခဲအံၤန့ၣ် KNLA ဒီး BGF သ့ၣ်တဖၣ်န့ၣ် ပာ်ဖှိၣ်မၤသကိးလိာ် ပာ်ဖှိၣ်မၤသကိးတၢ်လံ. အဃိသတးန့ၣ် မ့ၢ်တၢ်လီၤဘၣ်ယိၣ်ဖးဒိၣ်လၢ အဝဲန့ၣ်န့ၣ် ပကတဲလၢ မ့ၢ်တၢ်လီၤဘၣ်ယိၣ်ဖးဒိၣ်လၢ SAC အဂီၢ်န့ၣ်လီၤန့ၣ် အဝဲပာ်ဖျါစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နာ်က့ဒီး ပကြၢးပာ်သူၣ်ပာ်သးလၢ tactical တနီၤ ကျဲကိၣ်တရံး မဟာဗျူဟာ နည်းဗျူဟာ အပူၤအဃိသတးဒီး မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်တၢ်မနုၤပခိၣ်နူာ်ပူၤလဲၤလဲၤထီထီန့ၣ်လီၤနီၤ. ပှၤတနီၤနီၤဃီဒီး တၢ်ဂီၤတၢ်ဖီၣ်မ့ၢ်တုၤလၢထီၣ်လံ နတဲအီၤကၠိကွံာ် ဒီးတကၠိကွံာ်ဝဲက့ၤဘၣ်, နတဲအီၤမၤကွံာ် တမၤကွံာ်ဝဲက့ၤဘၣ်. အန့ၣ် ခီပညီဒီးပကဒိကနၣ်လိာ်သး အီ တၢ်ခဲအံၤဘၣ်ဒိဒီး ပှၤတဂၤနၤတၢ်ခွဲးတၢ်ယာ်လီၤ ဘၣ်ဒိဒီးတၢ်ဘံၣ်တၢ်ဘၢ မ့မ့ၢ်ဘၣ်ဒိ ပှၤတဂၤဖိအတၢ်ခွဲးတၢ်ယာ်ဒုးကိညၢ်တကဲး နမ့ၢ်ဘၣ်ဒိလၢပပှၤကလုာ်အတၢ်ဘံၣ်တၢ်ဘၢ ပပှၤကလုာ်အတၢ်လဲၤဆူမဲာ်ညါအဂီၢ်ခီဒုဒီး တမ့ၢ်တၢ်တခါလၢအဂ့ၤဘၣ်န့ၣ် အဝဲ ယၤအီၤဒီးယဘၣ်ပလီၢ်ယသး နၤအီၤဒီးနဘၣ်ပလီၢ်သး ပဝဲကိးဂၤဒဲးဒီး ပဘၣ်ပလီၢ်ပသးလီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤ ဒီးပကဘၣ်ဒိသူၣ်ဒိသး ဒီးပကဘၣ် စိာ်မူစိာ်ဂဲၤအီၤ ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးလီၢ်ခံကတၢၢ်တခါယအဲၣ်ဒိးတဲန့ၣ် အဝဲတၢ်ဆၢကတီၢ်ခဲအံၤန့ၣ် တၢ်တိတၢ်ယီၤအိၣ်အါမး, တၢ်တိတၢ်ယီၤအိၣ်အါမးန့ၣ် တၢ်မနုၤလဲၣ်န့ၣ် အဝဲဖဲမဟါကိၣ်လၢ ငီအကီၢ်န့ၣ် အဝဲပှၤပိာ်လိာ်အခံတခါ 12 ဂၤ ဟးတဲအီၤတမျၢ်အီၤ ခီပညီန့ၣ် လဲၤစုယံၤစုဘၣ် ဒီးအဝဲန့ၣ်န့ၣ် မၤသးအီၤန့ၣ် ခီပညီဒီးပှ့ၤကျိန့ၣ် အပှ့ၤဒီးကျိ ဒီးမၤဝဲဒၣ် ဒ်သိးဝါဘဲတစ့ ဒီးဟးတဲအီၤတမျၢ်ဒီးလီၤ. ဒီးအဝဲန့ၣ်န့ၣ် တၢ်လၢဝါဒီး ပတသ့ၣ်ညါဘၣ်. နာ်က့အတၢ်သိၣ်တၢ်သီဒ်သိးလၢပှၤအီတၢ်မူၤတၢ်ဘှီးမ့ၢ်ဂ့ၤ ပှၤမၤတၢ်မနုၤမနုၤ ပှၤပဒ့စ့ပှၤပိာ်မုၣ်မ့ၢ်ဂ့ၤ ပှၤမၤဆူၣ်မၤကၠိပှၤပိာ်မုၣ်သ့ၣ်တဖၣ်န့ၣ် အါတက့ၢ်လၢမၤသံဝဲခဲလၢာ်လီၤ. အဃိသတးဒီးမ့မ့ၢ်လၢ အဝဲန့ၣ်ဖီၣ်န့ၢ်က့ၤပှၤလၢ အခီပညီအလွဲသိစါမ့ၢ်နီၤ, အဝဲအလွဲသိစါ ဟးသူအီၤကမၣ်ဝဲဒၣ်တၢ်ကရၢကရိအမံၤ လၢအမ့ၢ်ဝဲဒၣ် UWSA လီၤန့ၣ်, အဝဲန့ၣ် Wa State Army အဃိသတးဒီးအဝဲန့ၣ်န့ၣ် United Wa State Army ပှၤတဖုန့ၣ်ဟီဒီးအဝဲ ပှၤဖီၣ်န့ၢ်ကီးလံ ပှၤ 17 ဂၤ, ဒီးအဝဲန့ၣ် ပှၤဆ့ဆ့မံမံအီၤန့ၣ် တၢ်ကစီၣ်လၢ BBC အပူၤပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး, ဒီးဒ်န့ၣ်အသိးန့ၣ် တၢ်လီၢ်အါပူၤအါတီၤန့ၣ် ဆၢကတီၢ်ခဲအံၤန့ၣ် တၢ်ဘံဘူဆှၢသၢလၢ PDF မ့ၢ်ဂ့ၤ လၢပှၤဖီၣ်တၢ်စုကဝဲၤ အကလုာ်ကလုာ်မ့ၢ်ဂ့ၤ အဃိသတးန့ၣ် တနီၤနီၤန့ၣ် ကၤထီၣ် PDF ဆ့ကူဆ့ကၤ ဟးဃံအီၣ်ဆူၣ်ဃံအီၣ်ဆိတၢ်အိၣ်, ဒီးဒ်န့ၣ်အသိးန့ၣ် ပှၤတနီၤနီၤကၤထီၣ်ဖၠူၣ်စီထံ အဆ့ကူဆ့ကၤဒီးဟးဃံအီၣ်ပှၤဆူၣ်ဃံအီၣ်ဆိတၢ်အိၣ်, တနီၤနီၤကၤထီၣ်ပယီၤသုး ဆ့ကူဆ့ကၤ ဟးမၤဆူၣ်မၤဆိတၢ် လၢလၢဘၣ်ဒီးအိၣ်, ဒီးတၢ်သ့ၣ်တဖၣ်န့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကဘၣ်ပှဲၤထံနီၤဖးလၢတၢ်လီၢ်ကိးတီၤဒဲးန့ၣ်လီၤ. ဒီးတၢ်လၢ တၢ်ခဲလၢာ်န့ၣ် အိၣ်ဒၣ်တိအယီၤလီၤ. သုးမုၢ်ဒိၣ်န့ၣ်အိၣ်ဒၣ်တိအယီၤ, ပှၤကညီန့ၣ်အိၣ်ဒီးပှၤကညီအတိ, ပကတဲလၢ fake န့ၣ်နီၤ, တၢ်တမ့ၢ်တၢ်ယီၤအဘျၣ် တမ့ၢ်တၢ်နီၢ်ကီၢ်ဘၣ်. ဒ်န့ၣ်အသိးနာ်က့ဒီး သဝီဖိန့ၣ်အိၣ်ဒၣ်တိ, အဃိသတးန့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလၢတနံၤအံၤလီၤ. တၢ်ဘျုး.